ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢအကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်တဟါညါအံၤ ယအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢဝ့ၢ်တကူၣ်ခ့သ့ၣ်အတၢ်ကစီၣ်, အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ် ပှၤစုဆူၣ်ခီၣ်တကး မင်းအောင်လှိုင် ကတိၤပျံၤကတိၤဖုးတၢ် ဒီးစံးဝဲလၢသးကွဲမုာ်ပှၤလၢကဟဲကတိၤသကိးတၢ်မုာ်တၢ်ခုၣ်လံ သနာ်က့ တဟဲဘၣ်ဒုးတၢ်လၢသးကြၢးဆဲးမၤတဖၣ်ဒုး သးကမၤလီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ ဒီးကွဲးလီၤဝဲဒၣ်ဖဲလါယူၤလံ 1 သီ 2026 ဖဲတၢ်တနံၤညါအံၤန့ၣ်လီၤ. တၢ်ကစီၣ်ခိၣ်တီဒုးဖျါလၢပယီၤပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဘၣ်ဒီးကသူၣ်ဒိၣ်သးဖျိးထီၣ်တၢ်ဖးဒိၣ် စံးဝဲဒၣ်လၢဒီးပကွဲသုဟဲမၤတၢ်မုာ်တၢ်ခုၣ်လံ, ပဲတြီပအိးထီၣ်လံ, ပဟ့ၣ်သုတၢ်ခွဲးတၢ်ယာ်လံ, သုတဟဲဘၣ်န့ၣ်ဒုး ဘၣ်တၢ်နီတမံၤဘၣ်, တဲဝဲဒၣ်, တၢ်လၢသးဘၣ်ဆဲးမၤတဖၣ် သးကမၤကဒါက့ၤလီၤ. အခီပညီန့ၣ်ဒုး ကမၤဆူၣ်ထီၣ်ပှၤလၢတၢ်ဒုးတၢ်ယၤတပၤဒုးတဲတဘၣ်ဘၣ်, ဒီးတၢ်နီၢ်ကီၢ်န့ၣ်ဒၣ် တမ့ၢ်လၢပတလဲၤမၤနီတခဲနီတခီၣ်ဘၣ်ဒုးတမ့ၢ်ဘၣ်, ပလဲၤမၤဘၣ်တ့ၢ်လံ, ပခိၣ်ပနၢ်လၢညါလဲၤမၤဘၣ်တ့ၢ်ဝဲဒၣ်လံ, တၢ်ပထံၣ်လၢတၢ်ကဲထီၣ်ပာ်ထီၣ်တအိၣ်ဘၣ်, နီၢ်ကီၢ်န့ၣ် NCA အတၢ်နဲၣ်လီၤန့ၣ် အဂ့ၤခဲလၢာ်လဲၣ်, လၢအပူၤကွံာ်န့ၣ်မ့ၢ် ဘၣ်ဆၣ်ပယီၤတမၤပိာ်ထွဲနီတထံၣ်ဘၣ်စ့ၢ်, မၤအါထီၣ်သုးတဂ့ၤ, ဟဲသုးဘူးထီၣ်သုးတဂ့ၤ ပယီၤမၤဝဲခဲလၢာ်လဲၣ်, နဲဝဲဒီးတၢ်နအိၣ်လၢနကစၢ်လီၤ ပယီၤဟဲထီၣ်ထီၣ်ထီၣ်ကဒုးဝးတဒၢးပူၤခီ ကနၣ်မူတလိၤလၢၤဘၣ်, အဃိပှၤတမၤဝဲဒၣ်လၢၤဘၣ် တၢ်ဂ့ၢ်ကန့ၣ်န့ၣ်လီၤ, တိခးခးတိမၤမၤလီၤ. အနီၢ်ကီၢ်န့ၣ် ပယီၤမ့ၢ်တီက့ၤဒီးတၢ်အၢၣ်လီၤန့ၣ် ဒ်ဆိကမိၣ်သးဘၣ်တဘၣ်မ့ၢ် အသူးအသ့ၣ် အကျိၤအကျဲ အမိၢ်လံၤမိၢ်ပှၢ်ကလွဲတကျိၤလံ အတဲတဘၣ်ဘၣ်, ခီဖျိလၢနတၢ် နလဲၤဘျီနတၢ်ဘၣ်ကနၣ်တခီတဲာ်ထဲပယီၤတဲတၢ်ဘျီ မၤဘၣ်ဝဲသ့ဧါ. ကွဲးဝဲဆူမဲာ်ညါတဲဝဲပှၤစုဆူၣ်ခီၣ်တကး ပှၤအၢပှၤသီ မင်းအောင်လှိုင် စံးဝဲဒၣ်လၢသးကွဲမုာ်ပှၤလၢကဟဲကတိၤတၢ်မုာ်တၢ်ခုၣ်ဝံၤလံသနာ်က့ ခီဖျိလၢတၢ်ဂ့ၢ်လိာ်ဒီး တဟဲကတိၤတၢ်မုာ်တၢ်ခုၣ်ဘၣ်အဃိ တၢ်လၢသးကြၢးဆဲးမၤတဖၣ်သးကမၤအဂ့ၢ်န့ၣ် ပှၤအၢပှၤသီ မင်းအောင်လှိုင် အပှၤကတိၤတၢ်ပၢလၢအမ့ၢ် ပှၤစုဆူၣ်ခီၣ်တကး ခိုင်ခိုင်စိုး စံးဝဲန့ၣ်လီၤ. အဝဲန့ၣ်ပှၤကတိၤတၢ်ပၢလၢအသီတဂၤထီၣ်ကဒါက့ၤဝဲဒၣ်လၢ ဇော်မင်းထွန်း အလီၢ် အမံၤလၢ ခိုင်ခိုင်စိုး ကလုၢ်ထးခိၣ်ဒုးဆူၣ်တလီၤဆီဒီး အဝဲပှၤ ဇော်မင်းထွန်း လၢညါဘၣ် န့ၣ်တဂၤန့ၣ်ဒုး ပှၤကတိၤတၢ်ဒုးတၢ်လၢသ့ၣ်ခံဝၣ်တီၤအံၤနၤ တၢ်မ့ၢ်တၢ်တီတထံၣ်န့ၣ် နဟးဃုတဘၣ်ဘၣ် အိၣ်ဝဲဒၣ်ခံအူကးကိးဘံၣ်ထီၣ်မဲာ်တဲတၢ်လၢကလံၤကျါလဲလဲလီၤန့ၣ်တဂၤန့ၣ် ကွဲးဝဲဒၣ်ဆူမဲာ်ညါအဝဲစံးဝဲလၢထံကီၢ် တၢ်တဂၢၢ်တကျၢၤ တၢ်လဲၤထီၣ်လဲၤထီတအိၣ်အံၤ ဟဲသးခီဖျိလၢ တၢ်မုာ်တၢ်ခုၣ်တအိၣ်ဘၣ်အဂ့ၢ် ဒီးကတီၢ်ခဲအံၤန့ၣ် သးကွဲမုာ်ဃာ်ပှၤလၢ ကဟဲကတိၤသကိးတၢ်မုာ်တၢ်ခုၣ်ဝံၤလံအဂ့ၢ် သနာ်က့ လၢတၢ်ကွဲမုာ်အဖီခိၣ် ပှၤမ့ၢ်တတူၢ်လိာ်ဒီးဆဲး ဒုးအိၣ်ထီၣ်ဒံး တၢ်တဂၢၢ်တကျၢၤ တမၤလဲၤထီၣ်လဲၤထီတၢ်ဒံးဘၣ်န့ၣ် တၢ်လၢသးကြၢးဆဲးမၤတဖၣ်ဒုး သးကမၤအဂ့ၢ်န့ၣ် စံးဝဲဒၣ်န့ၣ်လီၤ. ဘၣ်နီတမံၤဘၣ်, တၢ်လၢနဘၣ်မၤဒီးမၤကၢ်ခီ, တၢ်လၢပဝဲဒၣ်ပဘၣ်မၤဒီး ပကမၤအီၤက့ၤလီၤ. ဘၣ်မနုၤဃိတၢ်လဲၣ် တမ့ၢ်လၢပတမၤဘၣ် နီတခဲနီတခီၣ်ဘၣ်ဒုးတမ့ၢ်ဘၣ်, မၤဘၣ်တ့ၢ်လံ, တၢ်အသူးတၢ်တဖျါဘၣ်အဃိဒီး အဘျုးအဖှိၣ်တအိၣ်ဘၣ်အဃိဒီး ပှၤတမၤလၢၤဝဲဒၣ်ဘၣ်ကန့ၣ်တၢ်လီၤ. ထံကီၢ် ကလဲၤထီၣ်ကလဲၤထီအံၤန့ၣ် တၢ်ဂ့ၢ်ဟဲသးခီဖျိလၢ ထံကီၢ်တၢ်မုာ်တၢ်ခုၣ်တအိၣ်, ထံကီၢ်တဂၢၢ်တကျၢၤဘၣ်အဃိလီၤ. တၢ်ဃူတၢ်ဖိးတအိၣ်အဃိလီၤ. တၢ်ဂ့ၢ်ဒ်အံၤတကလုာ်ဒုး လၢပဝဲတကပၤ ပကွဲမုာ်လံ ပှၤလၢကဟဲကတိၤတၢ်မုာ်တၢ်ခုၣ်လံ, ပှၤသ့ၣ်ညါလံတက့ၢ်နာ်က့, ပှၤမ့ၢ်တဟဲဘၣ်ဒီးဆဲးမၤဒ်အံၤဒုး တၢ်လၢပကြၢးမၤတဖၣ် ပကမၤန့ၢ်တၢ် ပကမၤန့ၢ်တၢ်ဝဲအံၤ မ့ၢ်ဝဲထံကီၢ်ဖးဒိၣ် အသဲစးတၢ်ဘျၢလၢပကဘၣ်မၤအီၤန့ၣ် ခါခဲစိကတိၤပျံၤကတိၤဖုးတၢ်လီၤ. ကွၢ်လၢတဲကဲခီ ဘၣ်နီတမံၤဘၣ်, တမ့ၢ်ဆါဘ့ၣ်တမ့ၢ်ဆါကုၢ်ဘၣ်ယဲၢ်. လၢအဂၤတကပၤန့ၣ် မင်းအောင်လှိုင် စံးဝဲလၢ တၢ်ကဟဲကတိၤသကိးတၢ်မုာ်တၢ်ခုၣ်အံၤအဂီၢ်န့ၣ် တၢ်ပာ်ပနီၣ် တၢ်လိၣ်ဘၣ်တၢ်မိၣ်န့ၢ်သးလီတအိၣ်ဘၣ်, ဟဲသ့ကိးဆၢကတီၢ် တလိၣ်ဘၣ်တဲဆိစ့ၢ်ကီးဘၣ်သနာ်က့ ပှၤအၢပှၤသီတဖၣ်အံၤ ဟံးဃာ်ဖီၣ်ဃာ် ဆှၢဃံးတံၢ် ပာ်ခူသူၣ်ဒံးဒၣ်သုးသနူဃုထံၣ် လၢအဝဲသ့ၣ်ကဘၣ်လူၤပိာ်ထွဲဝဲ ဒီးတၢ်ဘျၢလၢတၢ်ကလူၤပိာ်ထွဲဝဲ 2008 ဂံၢ်ခိၣ်သ့ၣ် ဝံသးစူၤ ဂံၢ်ခီၣ်သဲစးတၢ်ဘျၢ ဂံၢ်ခီၣ်ထံးသဲစးတၢ်ဘျၢ ခိၣ်သ့ၣ်ဘၣ်ဃးပယီၤသုးတၢ်ကတိၤတၢ်မုာ်တၢ်ခုၣ် အသဲစးတၢ်ဘျၢအဂီၢ်, တၢ်လၢအဝဲသ့ၣ်ကဘၣ်လူၤပိာ်မၤထွဲဝဲတၢ်ဘျၢတဖၣ်န့ၣ် ဖဲအကကတိၤသကိးတၢ်မုာ်တၢ်ခုၣ်အခါ တပၣ်ဃုာ်ဝဲဘၣ်န့ၣ်လီၤ. အတၢ်န့ၣ်တၢ် အခီပညီန့ၣ် ကတိၤသကိးတၢ်မုာ်တၢ်ခုၣ်ဒီးနၤဒုးမ့ၢ် ဘၣ်ဆၣ်နာ်က့ၤဒီးန့ၣ်ဒီး လၢအတၢ်ဘျၢလၢအသုဝဲသ့ၣ်တဖၣ်ကဘၣ်စိာ်မူစိာ်ဂဲၤဝဲဒၣ်န့ၣ် တကၠီၤမုၢ်ဂၤဝဲဒၣ်ဘၣ်, တပာ်တ့ၢ်ဝဲဒၣ်ဘၣ်, ကမၤဝဲဒၣ်ဒ်တၢ်တၢ်ဃံးဃီၣ်ဒီးလီၤ. အဃိသတးဒီးန့ၣ် တၢ်အမၤသးဒ်သိးဒီးတၢ်သိၣ်တၢ်သီခံဘ့ၣ်ဘျီ တဲသကိးတၢ်တနၤတဘ့ၣ် အကစၢ်မၤဂၤဝဲဒၣ်တဘ့ၣ်ဘျီ ကဲထီၣ်ဝဲတသ့ဧါ. ဝံၤဘျီန့ၣ် တဲဝဲဒၣ်ပယီၤသုးတၢ်ပာ်ပနီၣ်ဃာ်ဝဲတၢ်မုာ်တၢ်ခုၣ် တၢ်ဘျၢခိၣ်သ့ၣ်ဃုထံၣ်မ့ၢ်ဝဲ တၢ လၢပကမၤန့ၢ်တၢ်မုာ်တၢ်ခုၣ်အဂီၢ် သးလၢအသးလီတၢ်မုာ်တၢ်ခုၣ်ကဘၣ်အိၣ်, ခံ တၢ်တဘၣ်မၤဟးဂီၤတၢ်အၢၣ်လီၤလၢလံာ်ဃံးဃာ်အပူၤဘၣ်. သၢ လၢတၢ်မၤတၢ်မုာ်တၢ်ခုၣ်အဖီခိၣ် ပှၤတဘၣ်ဟံးန့ၢ်တၢ်ဘျုးတၢ်ဖှိၣ် အီၣ်ကဘျံးအီၣ်ကဘျၣ်နီတဂၤဘၣ်. လွံၢ် ပှၤထူလံၤဖိတဖၣ်အဂီၢ် တဘၣ်ကဲထီၣ်တၢ်ဝံတၢ်ယိးလၢအဃၢလၢအဝဲသ့ၣ်အဂီၢ်ဘၣ်. ဝံၤဘျီန့ၣ် ယဲၢ် တၢ်ကဘၣ်လူၤပိာ်မၤထွဲဝဲတၢ်ဘျၢသဲစး လၢတၢ်ပာ်ဂၢၢ်ပာ်ကျၢၤအီၤတဖၣ်. ဃု တၢ်ကလဲၤသကိးလၢ ပမူဒါသၢထံၣ် ဒိတၢ်ဝိအရေးသုံးပါး ဒီးတူၢ်လိာ်အၢၣ်လီၤ democracy အထုးအစီ ဝံၤ လဲၤသကိးဒ် 2008 နံၣ်သဲစးတၢ်ဘျၢခိၣ်သ့ၣ်တၢ်နဲၣ်လီၤအသိးအဂီၢ်တဖၣ်န့ၣ်လီၤ. အဝဲန့ၣ်တၢ်ဂ့ၢ်ဃုထံၣ်, တၢ်ဂ့ၢ်ဃုထံၣ်န့ၣ်ဒုးနကွၢ်ကဒါက့ၤ အတဂ့ၤဘၣ်ဒုးတမ့ၢ်ဘၣ်အဂ့ၤ, တၢန့ၣ်တဲဝဲဒၣ် တၢ်ကမၤန့ၢ်တၢ်မုာ်တၢ်ခုၣ်အဂီၢ် သးလၢအသးလီတၢ်မုာ်တၢ်ခုၣ်ကဘၣ်အိၣ် ဒီးပှၤသးလီကိးနီၢ်ဂၤဒဲး, လီၤဂာ်လၢပှၤလၢအတသးလီတၢ်မုာ်တၢ်ခုၣ်ဘၣ်န့ၣ် လၢပယီၤသ့ၣ်တဖၣ်ဃီ, ခံ တၢ်တဘၣ်မၤဟးဂီၤတၢ်အၢၣ်လီၤလၢလံာ်ဃံးဃာ်အပူၤဘၣ်. ဒီးပှၤမၤဟးဂီၤတၢ်အိၣ်ပယီၤန့ၣ် ပူၤခံ သၢ တၢ်လၢတၢ်မၤတၢ်မုာ်တၢ်ခုၣ်အဖီခိၣ် ပှၤတဘၣ်ဟံးန့ၢ်တၢ်ဘျုးတၢ်ဖှိၣ်အီၣ်ကဘျံးအီၣ်ကဘျၣ်နီတဂၤဘၣ်. ဒီးအီၣ်ဘၣ်ကျဲအိၣ်ယၤတၢ်တခါအံၤ မၤတၢ်မုာ်တၢ်ခုၣ်ခါ, လွံၢ် ပှၤထူလံၤဖိတဖၣ်အဂီၢ် တဘၣ်ကဲထီၣ်တၢ်ဝံတၢ်ယိးလၢအဃၢလၢအဝဲသ့ၣ်အဂီၢ်ဘၣ်. ပှၤထူလံၤဖိ တဲတဘၣ်ဘၣ် မ့မ့ၢ်ဝဲပပှၤကလုာ်ထူလံၤဒုးဘၣ်စံၣ်ဘၣ်စံၣ်ဝံၤလီၤ. တၢ်ဝံတၢ်ယိးန့ၣ်တဲတဂ့ၤ စံၣ်လဲၤလူၤ မၤတၢ်မုာ်တၢ်ခုၣ်ဒီးစံၣ် တမၤဘၣ်ဒီးစံၣ်လီၤ အတလီၤဆီလၢၤဘၣ်. ယဲၢ် တၢ်ကဘၣ်လူၤပိာ်မၤထွဲဝဲတၢ်ဘျၢသဲစးလၢတၢ်ပာ်ဂၢၢ်ပာ်ကျၢၤအီၤတဖၣ် ပယီၤလီၤ တလူၤပိာ်မၤထွဲဝဲဒၣ်ဘၣ်. ဃု တၢ်ကလဲၤသကိးဝဲ လၢပမူပဒါသၢထံၣ် ဒိတၢ်ဝိအရေးသုံးပါး တၢ်တခါန့ၣ်ပယီၤကျိာ် ဒီးတူၢ်လိာ်အၢၣ်လီၤ democracy အထုးအစီ ဝံၤလဲၤသကိးဒ် 2008 နံၣ်သဲစးတၢ်ဘျၢခိၣ်သ့ၣ် တၢ်နဲၣ်ကျဲအသိးအဂီၢ်တဖၣ်န့ၣ်လီၤ. ပှၤတၢ်တခါတကွီၣ်လဲၤမးနၤ အ 2008 န့ၣ်မ့ၢ်အကွဲးဃာ်မတၤဒ်လဲၣ်န့ၣ် ပတဲတဘၣ်ဘၣ်. ပှၤအၢပှၤသီသုးတဖၣ်အံၤ စံးဝဲလၢအဝဲသ့ၣ်ကျဲးစၢးမၤတၢ်မုာ်တၢ်ခုၣ် ကကတိၤဝဲဘၣ်ဆၣ် အဝဲသ့ၣ်အတၢ်မၤအံၤ တမ့ၢ်လၢတၢ်လူၤပိာ်မၤထွဲ ဒ်တၢ်အၢၣ်လီၤတၢ်သိၣ်တၢ်သီအိၣ်ပာ်ဃာ်တဖၣ်အဃိ ကဲထီၣ်ဝဲတၢ်ကတိၤဒီး မၤလိမၤဃီၤတၢ်လၢအညီတမံၤ ကတိၤမၤဃံအမဲာ် လၢတၢ်ကတိၤတၢ်မုာ်တၢ်ခုၣ် ဒ်အံၤန့ၣ် သုးခိၣ်သုးနၢ်လၢအလူၤလဲၤပူၤကွံာ်တဖၣ်သနာ်က့ကတိၤဝဲ မၤဝဲဒ်န့ၣ် လဲၤကတိၤတၢ်ဒီးကလူၤဒူၣ်ဖီၣ်စုကဝဲၤတဖၣ်ဝံၤ မၤအၢမၤသီဒၣ်တၢ်ဒ်န့ၣ် အိၣ်လံအနံၣ်လၢအကယၤတဖၣ်လံန့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်န့ၣ်ကွဲးဝဲဒၣ် တုၤဖဲန့ၣ်န့ၣ်လီၤ. နလဲၤကဒါက့ၤလၢပကိးအဝဲ ဒိတၢ်ဝိအရေးသုံးပါးတခါန့ၣ် အဝဲကွဲးအါထီၣ်ဝဲဒၣ်ကကးအံၤ တဲဝဲဒၣ် ဒိတၢ်ဝိအရေးသုံးပါး အကဲမနုၤလဲၣ်န့ၣ် တဲဝဲဒၣ် မ့ၢ်မူဒါသၢထံၣ် တိခိၣ်တထံၣ်န့ၣ် တဲဝဲဒၣ်ထံကီၢ်သုးတလီၤပှီၤတဂ့ၤအဂီၢ် မ့ၢ်ပမူပဒါ အံၤန့ၣ် အတၢ်ခူသူၣ်အိၣ်ဒံး ပှၤတဂၤဧၢ, ထံကီၢ်သုးတလီၤပှီၤတဂ့ၤအဂီၢ် မ့ၢ်ပမူပဒါ အခီပညီန့ၣ် ပယီၤသုးကဘၣ်ဝံဂၢ်ဆိးကျၢၤ ခံ ကလုာ်ဒူၣ်ထံဖိကီၢ်ဖိ သုတလီၤပှီၤတဂ့ၤ မ့ၢ်ပမူပဒါ တၢ်တခါန့ၣ်ဒုး အတမ့ၢ်ဘၣ် အမၤဟးဂီၤကလုာ်ဒူၣ်လဲၤလိလီၤ. သၢ ထံကီၢ်တၢ်စိတၢ်ကမီၤ ကဂၢၢ်ကကျၢၤ ကဂၢၢ်ကျၢၤအဂီၢ် မ့ၢ်ပမူပဒါ ဒီးတၢ်တခါန့ၣ်ဒုးဒီး ပယီၤသုး ဒီးဟံးဃာ်ဝဲဒၣ်ဂၢၢ်ကျၢၤ ထံကီၢ်တၢ်စိတၢ်ကမီၤကဂၢၢ်ကျၢၤအဂီၢ် မ့ၢ်အမူအဒါဒီးမ့ၢ်ဝဲ ဟံးဃာ်ဝဲဒၣ်ဃံးဃီၣ်ဒီကလးလီၤန့ၣ်ဧါ, တကၠိဝံၤတကၠိ တကၠိဝံၤတကၠိ ဒီးအောင်ဆန်းစုကြည် ထီၣ်တတဲာ်တတီၤ ကိးဝဲတကဲဘၣ် တူၢ်ဝဲတန့ၢ်ဘၣ် ဆီၣ်ဖျိးဝဲသွါန့ၣ်ဧါ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤန့ၣ်ဒီး ဖျါဝဲဒၣ်လၢ မင်းအောင်လှိုင် ဒီးပှၤဘၣ်မူဘၣ်ဒါလၢန့ၣ်တကပၤ အသးတမုာ်လၢကဲဆီဘၣ် လၢအတၢ်ကွဲပှၤလၢ ပှၤကလဲၤမၤတၢ်မုာ်တၢ်ခုၣ် ဘၣ်ဆၣ်သနာ်က့ဒီး ပှၤလဲၤတကူလဲၤတလၢ လဲၤတဃူလဲၤတဖိးဘၣ် ကန့ၣ်န့ၣ် ဘၣ်ဒီးတၢ်ဘၣ်အီၤတမုာ်ဘၣ်. အနီၢ်ကီၢ်န့ၣ်ဒုး ပတလဲၤဘၣ်တၢ်ဂ့ၢ်တၢ်ကျိၤအိၣ်မး, ယဆိကမိၣ်သးလၢတသ့ၣ်ညါဝဲဒၣ်ဘၣ် တမ့ၢ်ဘၣ်သ့ၣ်ညါဝဲဒၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.